ခဲန့ၣ် ယအဲၣ်ဒိးဟဲတဲဘၣ်ဃးဝဲဒၣ်ဒီးယတံတံမူတီတီတဂၤမ့ၢ်နီၤ. တခိးသွၣ်သးကီၣ်ဖးကၠီၤလူတဘိန့ၣ် ယထံၣ်မှံလၢလီၤဂာ်နၤမ့ၢ်နီၤ. အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲးနီၤ, ခဲန့ၣ် ယအဲၣ်ဒိးဟဲတဲဘၣ်ဃးဝဲဒၣ်ဒီးယတံတံမူတီတီတဂၤမ့ၢ်နီၤ. ဘၣ်သ့ၣ်သ့ၣ်ဒီး အဝဲကခိးကွၢ်လၢ်ယခိၣ်ဖးယံာ်လံမ့ၢ်နီၤ, ဒီးအသူၣ်ကလီၤဘှံးသးကလီၤတီၤလၢယဃိမ့ၢ်နီၤ, အသးကဆှံအသးကဆှုးမ့ၢ်နီၤ လၢယဃိမ့ၢ်နီၤ. ဒီးအဝဲဒၣ်ဒီး ယကတဲဒ်လဲၣ်မ့ၢ်နီၤ, တံတံမူတီတီဂၤဒီး အဝဲဒီးပကတဲဒ်လဲၣ်, အသးကတမုာ်ယၤဘၣ်ဖးဒိၣ်မ့ၢ်နီၤ, ခီဖျိလၢယလဲၤတဲဘၣ်အီၤလၢတၢ်သၢဘိအံၤခါမ့ၢ်နီၤ. ဘျီန့ၣ် အဝဲန့ၣ်သူၣ်တမံသးတမံဘၣ်ဘၣ်န့ၣ် ကံကုၢ်ကံဂံၤဂုၤထီၣ်အသးလၢအလီၢ်ဘၣ်ကျဲဘၣ်ဒီး ကံၣ်ဃ့ငါရိၣ်ထီၣ်ဝဲဒၣ်ဘျီန့ၣ် ယထံၣ်မ့ၢ်နီၤ, ယထံၣ်လီၤဘၣ် ယထံၣ်မှံထီၣ်လၢ ယထံၣ်မှံထီၣ်လၢအယဲၢ်လ့ခွံတီၤအပူၤမ့ၢ်နီၤ, တခိးသွၣ်အီၣ်ဖးကၠီၤလူတဘိန့ၣ်နီၤ, တခိးသွၣ်သးကအီၣ်ဖးကၠီၤလူတဘိန့ၣ်မ့ၢ်နီၤ, ယထံၣ်မှံထီၣ်ညါ အဝဲဒီးကန့ၢ်သိးမးတၢ်တဘိန့ၣ်, ယထံၣ်မှံထီၣ်တၢ်တဘိန့ၣ် ကန့ၢ်သိးအီၤနီၤ. ဘျီန့ၣ် ဖဲန့ၣ်ဆၢကတီၢ်ဘၣ်ဒီး ပကတဲဒ်လဲၣ် တခိးသွၣ်သးကအီၣ်ဖးကၠီၤလူတဘိန့ၣ်န့ၣ် ယကွၢ်ယမံၤယၢ်ဟီတဘျီဃီလၢအီၤလီၤမ့ၢ်နီၤ. ဘျီအဃိန့ၣ်န့ၣ် ပကတဲဒ်လဲၣ်နီၤ အဃိန့ၣ် ယတဲဝံၤလံမ့ၢ်နီၤ, ယတအဲၣ်ဒိး debate ဒီးနၤလၢ လဲၤခိၣ်ဘၣ်နီၤ, စံၣ်ညီၣ်ကွီၢ်တအိၣ်ဘၣ်မ့ၢ်နီၤ, ယတမ့ၢ်ဝဲဒၣ် CJ ဒီး စီၤမုၢ်ယဲၢ်ဒီး ဝါကၠံဝါဘိဘၣ်မ့ၢ်နီၤ, ဘျီယတမ့ၢ်စ့ၢ်ကီးဝဲဒၣ်ပၢဒါဒီးဒါဖိဘၣ်မ့ၢ်နီၤ. အဃိန့ၣ်န့ၣ် ယတမၤဝဲဒၣ် ယတမၤဝဲဒၣ် ယတမ့ၢ်ပှၤလၢအ rapper gangster ဘၣ်မ့ၢ်နီၤ. အဃိန့ၣ် ယကတဲနၤမ့ၢ်နီၤ, နၢ်ပၢၢ်ယ့ၢ်မ့ၢ်နီၤ, ဘၣ်ဃးလၢတၢ်ကတိၤ debate လၢ stage ခိၣ်န့ၣ် ယကဲမ့ၢ်နီၤ, ကွၢ်လၢနကပာ်လီၤန့ၢ်ယၤခိၣ်တီမ့ၢ်နီၤ, မ့မ့ၢ်တၢ်ကတိၤ debate လၢလဲၤခိၣ်ဒီး ယတမၤပျၢယသးဘၣ်နီၤ, တိၢ်နီၣ်နီၤ, ယတမၤပျၢယသးဘၣ်မ့ၢ်နီၤ. ဘၣ်မနုၤအဃိလဲၣ် သုဝဲသ့ၣ်တဖၣ် သုမ့ၢ်ပှၤမံၤဟူသၣ်ဖျါ သုဟဲလီၤစၢၤဝဲဒၣ်လၢပှၤတူၢ်ဒိၣ်ကီၤဒိၣ်မ့ၢ်နီၤ, ဘျီန့ၣ် အဂၤတမံၤဟီန့ၣ် သုမ့ၢ်ဝဲဒၣ်ပှၤလၢအကတိၤတ့ၢ်ဒၣ်လၢလဲၤခိၣ်နံၣ်ယံာ်လါယံာ်လံမ့ၢ်နီၤ, ယဲဒၣ်လၢအလါဖိဒံးလီၤမ့ၢ်နီၤ, အဃိန့ၣ် ပှၤတသ့ၣ်ညါယၤဘၣ်, ပှၤတသ့ၣ်ညါယၤဘၣ်အဃိန့ၣ် ယတမၤပျၢယသးလၢသုဃိဘၣ်မ့ၢ်နီၤ. ဘျီန့ၣ် တံတံမူတီတီဧၢ ပှၤကညီန့ၣ် အဂ့ၤတလၢအအၢတကၠီဘၣ်မ့ၢ်နီၤ. ယကတဲနၤဒ်အံၤမ့ၢ်နီၤ, နတၢ်ကတိၤလၢယကဲန့ၣ် အိၣ်ဒၣ်တဖျၢၣ်မ့ၢ်နီၤ, လၢဘၣ်သူၣ်ဘၣ်သးဒီး ယပိာ်ထွဲနတၢ်ကတိၤတဖျၢၣ်အံၤအခံမ့ၢ်နီၤ, ယသးမုာ်ဒိၣ်မးလၢ နအိၣ်ဒီးတၢ်ကတိၤတဖျၢၣ်အံၤအဃိမ့ၢ်နီၤ. နတဲနမ့ၢ်ကွၢ်ဝဲဒၣ် comment န့ၣ် နတၢ်အိၣ်မူတလဲၤထီၣ်လဲၤထီဘၣ်နီၤ. အဃိန့ၣ် ယသးခုဒိၣ်မးလၢနတၢ်ကတိၤဘၣ်မ့ၢ်နီၤ, အဃိန့ၣ် နကွၢ်စးကွၢ်ယၤမ့ၢ်နီၤ. ယၤ comment ဘၣ်ညီအအၢသီသီတဂၤဂၤ, ပှၤကတိၤလီၤတၢ်အၢထဲလဲၣ်အၢထဲလဲၣ်နာ်က့ ယလဲၤ comment ဂၤဂၤ နီၤ. ဘျီအဂၤတမံၤမ့ၢ်နီၤ, တၢ်လၢ comment တကလုာ်န့ၣ် မ့ၢ်ပှၤတကလုာ်လၢအပာ်ဖျါထီၣ်ဝဲဒၣ် အက့အစီမ့ၢ်နီၤ, အ comment တၢ်လၢ တၢ်ကတိၤတဖျၢၣ်အံၤန့ၣ်, တၢ်ကတိၤဖျၢၣ်ကြၢးလၢကဘၣ် comment ဝဲဒ်လဲၣ်, comment ဝဲဒ်လဲၣ်, comment ဝဲဒ်လဲၣ်, အ comment လီၤဝဲဒၣ်တဖျၢၣ်ဂ့ၤဂ့ၤန့ၣ် မ့ၢ်ဒၣ်ပာ်ဖျါထီၣ်လုၢ်ပှ့ၤက့စီတခါလီၤနီၤ. အဃိန့ၣ် ယဲဟီဒီးကဲသးမ့ၢ်ဒ်လဲၣ်န့ၣ် ယမၤစၢၤပှၤညီလၢတၢ်တဖျၢၣ်အံၤမ့ၢ်နီၤ, ယမၤစၢၤပှၤညီလၢတၢ်တဖျၢၣ်အံၤ, မ့မ့ၢ်လၢ comment န့ၣ် ယတမၤဘၣ်, ယတထိးထီၣ်ပှၤညီဘၣ်, ယတမၤလီၤစ့ၢ်ကီးပှၤကညီအမံၤဘၣ်မ့ၢ်နီၤ. အဃိန့ၣ် နတၢ်ကတိၤလၢဘၣ်ဃးကွၢ် comment န့ၣ် ပတၢ်အိၣ်မူတလဲၤထီၣ်လဲၤထီဘၣ်တဖျၢၣ်န့ၣ် မ့ၢ်တၢ်ကတိၤလၢ ဘၣ်သူၣ်ဘၣ်သးယၤဒိၣ်မးမ့ၢ်နီၤ. နာ်က့မ့မ့ၢ်ဘၣ်ဃးလၢနတဲနက debate ဒီးယၤခါဒီး ယတမၤပျၢယသးဘၣ်နီၤ. ဘၣ်မနုၤအဃိလဲၣ် ယဲန့ၣ် တီတီယၤန့ၣ်မ့ၢ်နီၤ, ဘၣ်ဃးတၢ် debate လၢ stage ခိၣ်န့ၣ် ယ debate ဘၣ်တစှၤဘျီယဘၣ်နီၤ. ဒီးယတမ့ၢ်ကီမီၤပှၤလၢအဟ့ၣ်ဃာ်တူၢ်ဆိဘၣ်ဒီး ယစံၣ်လီၤလၢတၢ်ခီၣ်ထံးဝဲ ပှၤကတဲကီညီယၤလၢ နကျၢၤသံဘၣ် နတဲတဘၣ်ဘၣ် တအိၣ်ကီနီတဂၤစ့ၢ်ဘၣ်မ့ၢ်နီၤ. အဃိန့ၣ် ပကတဲဒ်လဲၣ် ဟဲက့ၤ debate ဒီးယၤလၢ stage ခိၣ်မ့ၢ်နီၤ. ဘျီန့ၣ် ကအိၣ်ဒၣ်ဝဲဒီးစံၣ်ညီၣ်ကွီၢ်မ့ၢ်နီၤ, ကီၢ်ဒီးကစၢ်လီၤတကီၢ်ဘၣ် ဟဲက့ၤနီၤ. ယတဲသုအါဘၣ်လဲၣ်, သုတဟဲက့ၤဘၣ်လဲၣ်နီၤ. သုဂဲၤလိာ်လၢထံကီၢ်ဒီးပှၤကလုာ်အဂီၢ်ဒီး သုကီၢ်ဒီးသုကစၢ်ကဟဲက့ၤတမုာ်ဘၣ်န့ၣ် သုသူးသုသ့ၣ်သုလၤကပီၤတအိၣ်ဖျါဘၣ်နီၤ. ဘျီသုပတီၢ်နာ်က့တထီၣ်ဘၣ်မ့ၢ်နီၤ, ဟဲက့ၤဟီ, တမ့ၢ်တၢ်ဂ့ၢ်ကီဘၣ်နီၤ. ဘျီနမ့ၢ်ဟဲက့ၤမ့ၢ်တမုာ်ဘၣ်တပှၢ်တၢၢ်ဟီန့ၣ် တလိၣ် debate ယၤလၢ stage ခိၣ် လဲၤခိၣ်ဘၣ်မ့ၢ်နီၤ. တမ့ၢ်လၢယပျံၤသုဘၣ်မ့ၢ်နီၤ, ယတအဲၣ်ဒိးမၤလီၤဝဲဒၣ်ယမံၤ, ယတအဲၣ်ဒိးမၤပျုၢ်ဝဲယသးလၢ တၢ်တဂီၢ်တသီၣ်ဘၣ်န့ၣ် ယတအဲၣ်ဒိးမၤပျုၢ်ယသးဘၣ်မ့ၢ်နီၤ. ယဲယအဲၣ်ဒိးသူဝဲတၢ်ကတိၤလၢအိၣ်ဒီး အခီပညီအလုၢ်အပှ့ၤစ့ၢ်ကီးကီးလီၤမ့ၢ်နီၤ. မ့မ့ၢ်တၢ်ကတိၤလၢအခီပညီတအိၣ်ဘၣ် ဟးတဲနၢၤလီၤလီၤသးလၢတၢ်ကပီၤလၢတၢ်ကပၤကျါန့ၣ်ဒီး အကဲတမ့ၢ်တၢ်တခါလၢအလီၤစ့ၣ်ဝံၤစါလၢယဂီၢ်ဘၣ်နီၤ. အဃိန့ၣ် ယကတဲပၠးနၤမ့ၢ်နီၤ, ဖဲလၢယတဲတၢ်သၢဘိခါအံၤ အခီၣ်ထံးခီၣ်ဘိမ့ၢ်ဒၣ်လၢယအဲၣ်ဘၣ်နၤအဃိမ့ၢ်နီၤ, ယအဲၣ်ဘၣ်နၤအဃိဒီးယတဲနၤလီၤ, ဒီးယသ့ၣ်ညါနၤကီးလီၤမ့ၢ်နီၤ. နမိၢ်လၢအကွၢ်လုၢ်ဒိၣ်ထီၣ်နၤတဂၤန့ၣ် မ့ၢ်နမ့ၢ်မတၤလဲၣ်မတၤလဲၣ် ယသ့ၣ်ညါကီးလီၤအဃိဒီး ယကတဲဒ်လဲၣ်, ယတဲကီးလီၤလၢ ယအဲၣ်ဘၣ်နၤအဃိဒီး ယပာ်လုၢ်ပာ်ပှ့ၤနၤကီးလီၤမ့ၢ်နီၤ. အဃိဒီး ယတဲနၤလၢတၢ်သၢဘိအံၤ ထီဒါနၢ်ကၠိတဂ့ၤ, မ့ၢ်ထီဒါန့ၣ်မ့ၢ်ဒ်သိးဒီးပကပာ်ပှၤလၢပယီၤ မ့ၢ်အီၤလဲၤအဖှဲးမ့ၢ်နီၤ. ဒီးနမ့ၢ်မိၣ်သးအိၣ်လၢမ့ၢ်အီၤလဲၤဖှဲးဒီးအိၣ်စၢ်ခီ အတွါတအိၣ်ဘၣ်နီၤ, ယထုးနၤကိးနၤမ့ၢ်တန့ၢ်ဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ. ယအဲၣ်ဒိးတဲနၤပှဲၤန့ၣ်လီၤမး, ယတအဲၣ်ဒိးတဲအါတၢ်ဒီးနၤဘၣ်မးနီၤ, အကဲဝဲဒၣ်ဘျုးတအိၣ်ဘၣ်မးနီၤ. အဃိန့ၣ် နမ့ၢ်တ့ၢ်ပှၤသးပှၢ်တဂၤလံမးနီၤ, ယကတဲပၠးနၤလၢတခိးသွၣ်သးကအီၣ်ဖးကၠီၤလူတဘိန့ၣ် ဆဲးဝဲလၢကအီၣ်ဝဲလီၤ, မ့ၢ်ယၤယူၢ်လီၤဝဲဝံၤလံဒီးနီၤ. နာ်က့န့ၣ် အကတၢၢ်န့ၣ်တခိးသွၣ်ဘိန့ၣ် ပှၤကိးအီၣ်ကၣ်အီၣ်က့ၤအီၤနီၤ, ပှၤဖီတ့အီၣ်က့ၤအီၤ မ့ၢ်ယၤ နဖးဘၣ်က့ဧါ. နာ်က့နဖးဘၣ်နီၤ, နမၤလိဘၣ်နီၤ, ဘၣ်မနုၤဃိလဲၣ် နအိၣ်ဘၣ်ကၠိပတီၢ်ထီန့ၢ်ယၤဒံးနီၤ, သုသ့န့ၢ်မးယၤဒံးနီၤ. အဃိန့ၣ်န့ၣ် တခိးသွၣ်သးကအီၣ်ဖးကၠီၤလူတဘိန့ၣ် ယထံၣ်မှံလၢအလီၤဂာ်နၤမးနီၤ.